ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံ, တနံၤညါအံၤ ယဟဲပာ်လီၤတၢ်ကစီၣ်နီၢ်ကၠးနီၤ လၢတၢ်လီၢ်ခံဘၣ်မတၤဒုလဲၣ်, အလဲၤမၤမူဒါ လၢ ပတဲယၤလဲၣ် မုၢ်သးမၤကလီ လၢတၢ်အိၣ်ဆူၣ်အိၣ်ချ့တကပၤ ဒီနံၤကျၢၤဃၣ်ဃၣ်, ဒီးမ့ၢ်ဒၣ်မူဒါလၢပဘၣ်မၤလီၤ. အဃိသတးန့ၣ် ပအိၣ်မူတၢ်လၢဟီၣ်ခိၣ်တဘ့ၣ်အချၢဃံန့ၣ်, တၢန့ၣ် ပအိၣ်မူလၢပနီၢ်ကစၢ်ဒၣ်ဝဲအဂီၢ်, ခံန့ၣ် ပအိၣ်မူလၢပှၤလၢပခိၣ်ပဃၢၤအဂီၢ်, အခီပညီအဲၣ်ဒိးတဲန့ၣ် တၢ်ကဲဘျုးလၢပှၤကါဃၢၤအဂီၢ်မ့ၢ်နီၤ, တလၢတပှဲၤဘၣ်. ဘၣ်ဆၣ်သနာ်က့ ဖဲတၢ်သ့အိၣ်ဒီးပှၤဒီး ပဂုာ်ကျဲးစၢးဝဲဒၣ် ကိးဒံကိးဂၤဒဲးန့ၣ်လီၤ. တၢ်ကစီၣ်လၢယကဟဲပာ်လီၤ တဲသကိးဂုာ်ဒီပုၢ်ဝဲၢ်လၢတဟါညါအံၤန့ၣ်, နကအိၣ်ဒီးတၢ်ဒိးသူၣ်ဒိးသး တၢ်လီၤသးအုးက့နီၤ, တၢ်လီၤဘၣ်ယိၣ်က့, ပကတဲမးလၢ ဒဲပှၤဒဲကဝီၤဖိအတၢ်ကီတၢ်ခဲ ဒီးယိၤအပဒိၣ်အကျဲဟးထီၣ်, ဒဲကဝီၤအတၢ်ကီတၢ်ခဲဒီးယိၤပဒိၣ်ကျဲဟးထီၣ်, နကွၢ်ကွၢ်တၢ်တခါအံၤန့ၣ် ဘၣ်ဒီးပၢ်အါတက့ၢ်လၢကၠိဖိလီၤ. အဝဲဒၣ်အံၤ မ့ၢ်တၢ်ဒုးအိၣ်ထီၣ်ဝဲကျဲဟးထီၣ်တဘိ, ဒီးဘၣ်ဃးစ့ၢ်ကီးလၢပှၤဘၣ်မူဘၣ်ဒါလၢကမံးတံာ်တဖုလၢ opposition အဝဲဃုစၢၤကျဲဟးထီၣ်, ဘၣ်မနုၤလဲၣ် ပှၤတဒူၣ်အံၤန့ၣ် အဝဲကဲနာ်က့ယိၤ အပဒိၣ်ပပှၢ်အခိၣ်အနၢ်န့ၣ် အဝဲသ့ၣ်အိၣ်ဒီးတၢ်ဒိးသူၣ်ဒိးသး ဘၣ်မနုၤဒ်လဲၣ် တၢ်ရ့လိာ်မုာ်လိာ်ဒီး ထံကီၢ်ဂၤလၢလဲၤထီၣ်လဲၤထီ ဟီၣ်ခိၣ်ဖိဂ့ၢ်ဝီခွဲးယာ် အဝဲသ့ၣ်ဟ့ၣ်ဝဲတၢ်အရ့ဒိၣ်ဒိၣ်မးန့ၣ်လီၤ. ယဆိကမိၣ်တၢ်ကမ့ၢ်လၢမဲၢ်လးခဲမးနီၤ, မဲၢ်လးမ့တမ့ၢ်ဘၣ်လၢ အသုးက့ယဲၢ်တကပၤ ဒုးပတတဲတဘၣ်ဘၣ် ဒ်သိးတၢ်ကစီၣ်တဲဝဲအသိး တၢ်ကစီၣ်တခါအံၤ ဟးဆဲးတဲထီၣ်ဝဲဒၣ်ခံခါ တိခိၣ်တခါ ယတတဲဘၣ်ဘၣ် ခီဖျိလၢ ခီန့ၣ်စၢၤတဂ့ၤဘၣ်အဃိ တၢ်တခါအံၤန့ၣ် ကဟဲဖးလုာ်ဒီပုၢ်ဝဲၢ်နီၤ, ဟးထီၣ်ဝဲဒၣ်လၢမဟါလံ တမ့ၢ်တနံၤညါဘၣ်နီၤ. တဲဝဲဒၣ်ပှၤလၢအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီလီၤ ကျဲဟးထီၣ်တအိၣ်ဘၣ်နီၤ. တဲဝဲဒၣ်ဘၣ်မတၤဒ်လဲၣ် ဖဲလၢ ကီၢ်အမဲရကၤ ပတုာ်ကွံာ်ဝဲဒၣ်တဲဆိဝဲမး တချုးပတုာ်ဘၣ်ဒီးတဲဆိဝဲဒၣ် တၢ်ခွဲးတၢ်ယာ်သ့ၣ်တဖၣ် လၢအကလီၤမၢ်ကွံာ်အပတုာ်ကွံာ်ဒီးကျိၣ်စ့တၢ်မၤစၢၤဘၣ်ဃးလၢ တၢ်အီၣ်တကပၤ TBC နီၤ လၢညါပသ့ၣ်ညါလၢ BBC နီၤ Burmese BB ခံဖျၢၣ်န့ၣ် Burmese ပှၤယတနီၣ်လၢၤဘၣ်နီၤ committee ဒုးပာ်လံနီၤ refugee committee ခီဒုးယတနီၣ်တဘၣ်လၢၤဘၣ် ဝံသးစူၤလီၤ တၢ်အနံၣ် 20 ဘျဲၣ်ဘျဲၣ် လၢယတၢ်ဘၣ်ထွဲအိၣ်စ့ၢ်ကီးနီၤ အဆၢကတီၢ်ဖဲန့ၣ် ဒီးခါအံၤန့ၣ်ကဲထီၣ်က့ၤဝဲ TBBC နီၤ တဲဝဲဒၣ်နီၤ ဒီးတၢ်လၢအလီၤဆီန့ၣ် မ့ၢ်ဝဲဒၣ်ကရံၣ်နံၣ်အပှၤကတိၤစှဲတၢ်နၤဧၢ တဲဝဲဒၣ်နီၤ ထံၣ်ဃုလီၤ တဲဝဲဒၣ်ဒီး ကျဲဟးထီၣ်တဘိလၢကီၢ်ကၠီၣ်တဲၣ် အရဲၣ်ကျဲၤဒီးဃုဝဲဒၣ်ကျဲဟးထီၣ်ခါအံၤလၢ ကပျဲဝဲတၢ်ခွဲးတၢ်ယာ်လၢ ပှၤဒဲကဝီၤဖိသ့ၣ်တဖၣ်ကဃုကျိၣ်ဃုစ့ ဒ်သိးလၢကလုၢ်လီၤနီၢ်ခိသးသမူ မ့ၢ်တၢ်လၢအရ့ဒိၣ်ဒိၣ်မး ဒီပုၢ်ဝဲၢ်နီၤ နကတူၢ်ဘူးတူၢ်ငါ နစ့ဟဲနုာ်မ့ၢ်တအိၣ်ဘၣ် နတအီၣ်ဘၣ်ဘၣ် ဘၣ်မတၤဒ်လဲၣ် နအိၣ်လၢဒဲကဝီၤပူၤ နဟးထီၣ်ပှၤတဲ နကဟးတူၢ်ဘူးတူၢ်ငါဒ်လီၤ. ဝံသးစူၤ ယမဲာ်ဒီးတဘ့ၣ်ဟဲဘိဃံကၢ်တူၢ် ယဒီးမုၢ်ကတၢၢ်တၢ်တဘ့ၣ် ကၢ်တူၢ်ကဒီးသူဘၣ် ဘၣ်တံၢ်ဒီးထၢၣ်နီၤ. အဃိသတးန့ၣ် ယိၤနာ်က့သ့ၣ်ဂ့ၤလၢအဝဲသ့ၣ်ကဲခိၣ်ကဲနၢ်လၢ ပတဲဒ်လဲၣ် အဝဲသ့ၣ်ကဘၣ်ကွၢ်တၢ်ကိးကပၤဒဲးန့ၣ် အဝဲသ့ၣ်ဃီတဘံၣ်မဲာ်တဲနါစ့ဘၣ်နီၤ မ့ၢ်တၢ်လၢအဂ့ၤလီၤ. ပမ့ၢ်က့ၤကွၢ်က့ၤကဒါက့ၤလၢမုၢ်ယဲၢ်ဖဲ အတၢ်ဃ့ထီၣ် တၢ်အၢၣ်လီၤနွံထံၣ်လၢယိၤစီၤပၤ ဒိၣ်အၢၣ်လီၤန့ၣ် အဝဲဒၣ်ကဘၣ်မၤဝဲစဲဃဲၤန့ၣ်လီၤ. ဘၣ်ဆၣ်သနာ်က့ ဆၢကတီၢ်ဒီးလဲၤထီၣ်လဲၤထီဒီး မ့ၢ်ကမၤဝဲလၢပှဲၤထံလဲၣ်ဒီး ပနာ်သပှၢ်တၢၢ်လၢကမ့ၢ်ဝဲဒၣ်ကျဲဟးထီၣ်လၢအဂ့ၤတဘိ လၢကညီဖိဂီၢ် ဘၣ်မနုၤလဲၣ် ကညီဖိန့ၣ် တထီဒုၣ်ထီဒါဒီး ယိၤအပဒိၣ်နီတဘျီဘၣ်နီၤ အိၣ်ထဲလၢတၢ်ရ့လိာ်မုာ်လိာ်ဒီးတၢ်မၤစၢၤဖဲလၢ ကညီဖိမၤစၢၤသ့အသိး ပတဲဘူၣ် ပအုၣ်ပသးဘူၣ်ဒီးပကဖၢလၢပသး ဘူၣ်စ့ၢ်ကီးလၢတၢ်ဂ့ၢ်တခါအံၤအဖီခိၣ်န့ၣ်လီၤ ဒီပုၢ်ဝဲၢ်သ့ၣ်နီၤ. တၢ်ကစီၣ်လၢ สำนักข่าวชายขอบ ပာ်ဖျါထီၣ်ဝဲထံဆၢကီၢ်ဆၢတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဖဲလါထီၣ် 6 သီဖဲမဟါတနံၤနီၤ တဲဝဲဒၣ်ဒ်အံၤနီၤ ပှၤအမံၤလၢ ဘၣ်ယါတဂၤ မ့ၢ်ဝဲပှၤကတိၤစဲဒၣ်လၢကရံၣ်နံၣ်အတၢ် ကရၢကရိလၢကသူၣ်ထီၣ်ထံကီၢ်ဒီးတၢ်ပၢတၢ်ပြး ပကိးဖုၣ်အီၤလၢ IEC န့ၣ် အဝဲဒၣ်ဟ့ၣ်ဝဲတၢ် interview ဒီးတၢ်ကစီၣ်သန့လၢ ဆဲးခီးဝဲတၢ်ကစီၣ်သန့ ဘၣ်ဃးတၢ်အိၣ်သးလၢထံပူၤကီၢ်ပူၤခါအံၤန့ၣ်နီၤ, ဒီး TBC န့ၣ် ကပာ်ပတၢၢ်ကွံာ်ဝဲဒၣ် border ဒုးပာ်လံနီၤ, The Border Consortium ဒီး IRC နီၤ, ပကတဲမးနီၤ, အဃိသတးယနၢ်ပၢၢ်တလၢာ်ယဘၣ်, တိၢ်နီၣ်တဘၣ်လၢၤယဘၣ်, မ့ၢ်လၢပ ဖဲဆၢကတီၢ်ဖဲလၢ BBC အဆၢကတီၢ်န့ၣ်, တမ့ၢ် BBC တၢ်ကစီၣ်ဘၣ်နီၤ, BBC အဆၢကတီၢ်ဃီန့ၣ် အဝဲဒၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လဲၤတူၢ်ငါဒီး ကရၢကရိလၢကီၤလၤဝါအတၢ်ကရၢကရိ ခီဖျိလၢတၢ်ဆူးနီၣ်ကွဲးနီၣ်ဒီးအိၣ်က့ၤနီၤ, လီၤလၢဒဲကဝီၤနူၢ်ဖိလၢ အမဲာ်လးအမတၤဒ်ဝဲန့ၣ် ယလဲၤဘၣ်ကဒါယၢၢ်နီၤ, ခါအံၤဒီးတၢ်ယံာ်ထီၣ်လံ ဘၣ်တၢ်ဆီတလဲသး, အဃိသတးန့ၣ် တၢ်ကီတၢ်ခဲတခါလၢကဲထီၣ်န့ၣ် ဟီၣ်ခိၣ်ဖိကဒဲကဒဲလၢအမ့ၢ် human န့ၣ် အဝဲသ့ၣ်တပာ်ပတီၢ်လိာ်သးစ့ၢ်ကီးဘၣ်န့ၣ်လီၤနီၤ. တၢ်မၤစၢၤလၢအမၤဝဲသ့, ဒီးတၢ်ကစီၣ်စံးဝဲဒၣ်ကအံၤ ကရၢကရိဖးဒိၣ်ခံခါလၢကီၢ်အမဲရကၤန့ၣ် ပာ်ပတုာ်ကွံာ်ဝဲဒၣ်တၢ်မၤစၢၤ ကိးဝဲဒၣ်လၢ สาธารณกุศลระหว่างประเทศ အခီပညီဟဲဝဲဒၣ်လၢကီၢ်အမဲရကၤနီၤ, ခံခါ ပာ်ပတုာ်ကွံာ်ဝဲ, တမ့ၢ်ပာ်ပတုာ်တထံၣ်ဃီဘၣ်နီၤ, ဟ့ၣ်ဝဲ အခီပညီ စးထီၣ်ဆူအမဲာ်ညါလၢ July ကရကဒါလၢာ်န့ၣ် အဝဲသ့ၣ် တၢ်မၤစၢၤတခါအံၤ ကဘၣ်ပတုာ်ကွံာ်ဝဲလၢပှၤဃ့ၢ်မှံဟးဖျိး ပှၤဟဲအိၣ်ဝဲဒၣ်လၢ ဒဲကဝီၤသ့ၣ်တဖၣ်အဂီၢ်န့ၣ်လီၤ. တၢ်လီၢ်ခဲလၢာ်ခဲဆ့န့ၣ် ကိးဝဲဒၣ်ခွံတီၤ, ဒီးပှၤအနီၣ်ဂံၢ်ခဲလၢာ်ခဲဆ့န့ၣ် လၢအအိၣ်လၢကီၢ်ပယီၤ အါတက့ၢ်လၢကီၢ်ပယီၤလီၤ. အိၣ်ဝဲအဂၤ 9000 တုၤလၢ 1 ကလီၢ်နီၤ, စံးဝဲဒၣ်ဒ်န့ၣ် အဝဲဒၣ်ခါအံၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီဘၣ်မတၤဒ်လဲၣ်, တနီၤနီၤပုၢ်သ့ၣ်ဝဲၢ်သ့ၣ် မူသ့ၣ်တကိးသ့ၣ် ဘူးတံၢ်သုးညိသ့ၣ်တဖၣ် လဲၤဘၣ်လၢကီၢ်သၢဘ့ၣ်တဘ့ၣ်လၢအအိၣ်တီၢ်က့ၤတဒူၣ် ဒီးဆဲးလီၤဘၣ်အမံၤမ့ၢ်ဂ့ၤ တဆဲးလီၤမံၤမ့ၢ်ဂ့ၤန့ၣ် တၢ်ခွဲးတၢ်ယာ်န့ၣ် ပံးဝဲအသးတထံၣ်ဃီ ဒီးတၢ်မၤစၢၤန့ၣ် စးထီၣ်ပတုာ်ဝဲတခါဝံၤတခါန့ၣ် ကဲထီၣ်ဝဲတၢ်ဘၣ်ယိၣ် ကက့ၤလၢကီၢ်ပယီၤဒီး တမ့ၢ်တၢ်လၢအညၣ်မုာ်ဘၣ် ပကတဲမးလိၤလိၤဒ်န့ၣ်နီၤ. အဃိသတးန့ၣ် တၢ်လီၢ်တၢ်ကျဲဒ်သိးလၢ မဲၣ်ဟီၣ်စီး အတၢ်လီၢ်တၢ်ကျဲ ဒဲကဝီၤသ့ၣ်တဖၣ်အိၣ်တဘျုးဖျၢၣ်က့ၤနီၤ, ခဲလၢာ်ခဲဆ့န့ၣ် ခွံဖျၢၣ်မး လီၤဆီဒၣ်တၢ်လၢကရံၣ်နံၤန့ၣ် တဲဝဲဒၣ် ပှၤကအိၣ်ဝဲခဲလၢာ်ခဲဆ့ ပှၤကတိၤစဲတၢ်တဂၤပာ်ဖျါထီၣ်ဝဲဒၣ်ကကျၢၢ်တံၢ်ခဲလၢာ်နီၤ, ဒီးတဲဝဲဒၣ်အဂၤလၢအကလးအဝဲဒၣ်န့ၣ် ပၣ်ဃုာ်ဝဲဒၣ်ဒီး ထံဆၢကီၢ်ဆၢအဒဲကဝီၤခဲလၢာ်ခဲဆ့ဒီးမဲၢ်လးဒဲကဝီၤနီၤ, ဒီးတၢ်ကီတၢ်ခဲန့ၣ် အိၣ်ထီၣ်ဝဲပှၤဟဲဃ့ၢ်မုၢ်ဟးဖျိးအါထီၣ်ဝဲလၢခံတဒူၣ်နီၤ, လၢ တနီၤနီၤဒီးထီၣ်ဖိဒိၣ်လံၤဝဲဒၣ်လၢဒဲကဝီၤပူၤနီၤ, တၢ်ခွဲးတၢ်ယာ်ဒီး တဒ်သိးဝဲဒၣ်ပှၤကီၢ်ကၠီၣ်တဲၣ်ဖိဘၣ်, တၢ်ခွဲးတၢ်ယာ်တဒ်သိးဝဲဒၣ်ပှၤလၢအဟးတူၢ်ဘူးတူၢ်ငါဟဲထီၣ်ဒီး ဟဲထီၣ်လၢယိၤကီၢ်ကစၢၢ်ခိၣ်ကန့ၣ်န့ၣ် တၢ်ကကိၢ်ညါဒံး, တၢ်လီၢ်တၢ်ကျဲတၢ်ဖံးအီၣ်မၤအီၣ်လီၢ်တၢ်တူၢ်ဘူးတူၢ်ငါအလီၢ်န့ၣ် ကကိၢ်ညါဒံး ဘၣ်ဆၣ်သနာ်က့ လၢဒီပုၢ်ဝဲၢ်လၢအအိၣ်လၢဒဲကဝီၤသ့ၣ်တဖၣ်အိၣ်ဒီးတၢ်သိၣ်တၢ်သီတၢ်ဘျၢလၢအဃံးစ့ၢ်ကီး, အဃိသတးန့ၣ်နီၤ တၢ်ဒိသူၣ်ဒိသးန့ၣ် ကဘၣ်အိၣ်ဝဲ, ပကလဲၤကွၢ်ကဒီးဆူအမဲာ်ညါန့ၣ် ဘၣ်ဃးလၢတၢ်မၤစၢၤတခါအံၤန့ၣ်နီၤ လီၤစှၤဝဲဒၣ်တဲဝဲဒၣ်နီၤ, ဒီး ဟ့ၣ်ပလီၢ်ဝဲဒၣ်ဖဲ 3 လါန့ၣ် ပှၤဒဲကဝီၤဖိကကတီၤအသးလၢတၢ်ကဖျိးကွံာ်ဝဲတၢ်အီၣ်တၢ်အီအကျိၤ တၢ်မၤစၢၤလၢဘၣ်ဃးတၢ်အီၣ်မိၢ်ပှၢ်, ပကကိးမးလၢဘုဘ့ၣ်ဘုသးသ့ၣ်တဖၣ်, ပနၢ်ပၢၢ်အီၤသ့. တၢ်ကစီၣ်ကွဲးဝဲဆူအမဲာ်ညါနီၤ ဘၣ်ဃးလၢ UNHCR န့ၣ် ယတတဲဒံးဘၣ်နီၤ ယကတဲဘၣ်ဃးလၢကီၢ်ကၠီၣ်တဲၣ်အတၢ်ကတီၤသးဒီးပှၤလၢ အဝဲဒၣ်ဆီၣ်သနံးဝဲဒၣ် ဒ်သိးလၢကီၢ်ကၠီၣ်တဲၣ်အပဒိၣ်သ့ၣ်တဖၣ် ကနၢ်ပၢၢ်တၢ်အိၣ်သးတခါအံၤန့ၣ် အိၣ်ဝဲဒၣ်ပကိးမးလၢ ကမၤထံကၣ် ชายแดน ဘၣ်ဃးလၢထံကီၢ်အတၢ်ဂၢၢ်တၢ်ကျၢၤလၢထံဆၢကီၢ်ဆၢဒီး တၢ်ဒုးလဲၤထီၣ်လဲၤထီတၢ်ကဟုကယာ်ထံကီၢ်လၢအမ့ၢ်ဝဲဒၣ်ဘျီၣ်ဒိၣ် အကရူၢ်အပှၤမၤတၢ်ဖိသ့ၣ်တဖၣ်လၢအကျါန့ၣ် ပာ်ဝဲဒၣ်ဒီးဘျီၣ်ဒိၣ်အပှၤတဂၤလၢပထံၣ်အီၤမးမး လၢအဝဲဒၣ်လဲၤအိၣ်ဖှိၣ်ပှဲၤဘျီလဲၣ်န့ၣ် သိးဝဲဆ့ကၤခိၣ်န့ၣ် လၢအမ့ၢ်ဝဲကညီအတၢ်ပနီၣ်ဝဲဒၣ်န့ၣ် အဝဲ สส มาโนช คีรีภูวดล တကးဒံးဘၣ် สส ရိမ်က့ၤ ပာ်တဘျုးဂၤညါနီၤ ပှၤလၢအအိၣ်ဒီးတၢ်ဘၣ်ယိၣ်ဘၣ်ဘှီလၢ ပှၤထံဆၢကီၢ်ဆၢသ့ၣ်တဖၣ်အဂီၢ် ဒီးမ့ၢ်ဒီးတဘ့ၣ်ဒီးတၢ်ဘိဃံအိၣ်က့ၤတပၤယါအံၤ ယကစၢထီၣ်ကွၢ်လၢရီပၢၢ်ဒီး တနီၤစၢထီၣ်ဒံးက့ဘၣ်. အဃိသတးန့ၣ် ဒ့ခံမးမးလီၤ တလိၣ်နီတမံၤဘၣ်နီၤ. ကွၢ်တၢ်မ့ၢ်ဖျါကဲလံနီၤ ဘၣ်မတၤဒ်လဲၣ် ယကဘၣ် ကွၢ်ဝဲဒၣ်ကၠီၣ်တဲၣ်အကျီၢ်ဒီး အဝဲဒၣ် စးကပျးဝဲတထံၣ်ဃီလၢကညီအကျီၢ်အဃိသတးန့ၣ် လၢယဂီၢ်န့ၣ် အဝဲဒၣ်ယခိၣ်နူာ်တပီချ့ဘၣ် တဲညီလိၤလိၤနီၤ, ကဲထီၣ်တၢ်တံာ်တာ်တစဲးဖိ ဒီးဘၣ်ဃးလၢပှၤဘၣ်မူဘၣ်ဒါလၢဒဲကဝီၤသ့ၣ်တဖၣ်နီၤ, ခိၣ်နၢ်ကညီခိၣ်နၢ်မ့ၢ်ဂ့ၤ ဒီးပှၤလၢအမၤတ့ၢ်တၢ်လၢ UN သ့ၣ်တဖၣ်န့ၣ် အဝဲဟ့ၣ်ထီၣ်ဝဲတၢ်ကစီၣ်ပှၤမျးကယၤ 95 percent တဲဝဲအိၣ်ဒီးတၢ်ဆူးနီၣ်ကွဲးနီၣ်ဝဲဒၣ်လီၤတံၢ်လၢ UNHCR တၢ်မၤနီၣ်မၤဃါ, တကမၣ်ဘၣ် အနီၣ်ဂံၢ်နီၣ်ဒွးအိၣ်ဝဲဒၣ်လၢပစုပူၤ, ကလဲၤတူၢ်ဘူးတူၢ်ငါဖဲလဲၣ်န့ၣ်နီၤ အဝဲသ့ၣ်န့ၣ် ပဃုပိာ်ထွဲအီၤကဘၣ်ဘၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ် ပှၤလၢ 75 မျးကယၤမ့ၢ်ဝဲပှၤလၢအိၣ်ဒီးဂံၢ်ဒီးဘါပှၤစၢၤသွဲၣ်သီသ့ၣ်တဖၣ်လၢ ကတူၢ်ဘူးတူၢ်ငါဒီးကလုၢ်အီၣ်ဟုဖၢဆၣ် ကမၤစၢၤက့ၤအမိၢ်အပၢ်အမုၢ်အဖါတံၢ်ဒီး သ့ဝဲဒၣ်အပုၢ်အဝဲၢ်ဒီးသ့ဝဲဒၣ် အဟံၣ်ဖိဃီဖိဒီးသ့ဝဲဒၣ်န့ၣ်လီၤ. အဃိသတးန့ၣ် တဲဝဲထံၣ်ဝဲဒၣ် ထံၣ်ဃုာ်ဝဲဒၣ်ဒီးကီၢ်ကၠီၣ်တဲၣ် အတၢ်မၤစၢၤတၢ်အိးထီၣ်ကျဲတဘိအံၤလၢ ပှၤဒဲကဝီၤသ့ၣ်တဖၣ်ကန့ၢ်ဟးထီၣ် ဒီးတူၢ်ဘူးတူၢ်ငါလၢတၢ်ခိၣ်တၢ်ဃၢၤဘီဘုခ့ဧါ ပကတဲဒီးကွၢ်တၢ်အဒိနီၤ, တၢ်တခါလီၤပံၤကဒီး လဲၤသူၣ်ဘုခ့ဧါ ဘှဲၣ်ပှၤ ဒီးကဃုအီၣ်တၢ်လၢပှၢ်လၢ်ကျါဒ်သိးဘီၣ်ဖိယာ်ဖိဒီးကဟဲက့ၤ လုၢ်အီၣ်နီၢ်ခိသးသမူ မ့တမ့ၢ်ဘၣ်ကဆါတနီၤတၢ်လၢအအိၣ်လၢက့ပူၤပှၢ်ပူၤသ့ၣ်တဖၣ်, ဒီးပထံၣ်ဃုာ်ဒီးကီၢ်ကၠီၣ်တဲၣ်အတၢ် ပတံထီၣ်အတၢ်မၤတခါအံၤဒိၣ်နီၢ်မးစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်နီၤ, ဒီးတၢ်အိၣ်တၢ်ဆိးခါအံၤန့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ်နီၤ, ပှၤဃ့ၢ်မှံဟးဖျိးသ့ၣ်တဖၣ်အံၤ မ့မ့ၢ်လၢမ့ၢ် online န့ၣ် မ့ၢ်ဃ့လီၤကွံာ်လၢအလီၢ်အလၤဒီး မ့ၢ်ဟ့ၣ်လီၤက့ၤတၢ်ခွဲးတၢ်ယာ်လၢ ထံဖိကီၢ်ဖိတၢ်ပၢတၢ်ပြးန့ၣ် ပှၤတဒူၣ်အံၤတမ့ၢ်လၢကအိၣ်ကီၢ်ကၠီၣ်တဲၣ်တမုာ်ဘၣ်. အတၢ်လီၢ်တၢ်ကျဲအဟံၣ်အဃီအစံာ်အနါတၢ်ဖံးအီၣ်မၤအီၣ်လီၢ်အိၣ်ဝဲဒၣ်လၢကီၢ်ပယီၤတကပၤ ခီဖျိလၢတၢ်ဂ့ၢ်ဒ်အံၤအဃိ အဝဲဒၣ်ကၠီၣ်တဲၣ်တဲဝဲ ชีวิตและทรัพย์สินไม่ปลอดภัย အခီပညီလၢတၢ်အိၣ်မူသးသမူတၢ်လီၤပျံၤအိၣ်ဒိၣ်မးလၢ ပယီၤအတၢ်ပၢတၢ်ပြးအဃိန့ၣ် က့ၤဝဲဒၣ်တသ့ဘၣ်န့ၣ်လီၤ. ဒီးမ့မ့ၢ်ဒီးလၢကရံၣ်နံၤဒီးတဲဝဲအိၣ်ဝဲဒၣ်ဒီးတၢ်တိာ်ကျဲၤလၢကသူၣ်ထီၣ်ဝဲဝ့ၢ်အသီ လၢတၢ်လီၢ်သၢတီၢ် ဒီးကရံၣ်နံၤအပှၤကတိၤစဲတၢ်န့ၣ် စံးဝဲဒၣ်ဒ်အံၤ တဲဝဲဒၣ်နီၤ ပအိၣ်ကၠီၤစုၤဒီးဘူးကွၢ်လီၤမဲာ်ဒီးကီၢ်ကၠီၣ်တဲၣ်လီၤ. အဃိသတးန့ၣ် ဒူဖိသဝီဖိသ့ၣ်တဖၣ် အိၣ်ညီနုၢ်ဝဲဒၣ်လၢဒဲကဝီၤပူၤ အဝဲတထံၣ်ဘၣ်ဒံးဝဲခူဝ့ၢ်လၢပအိၣ်ဒီးတၢ်တိာ်ကျဲၤဘၣ်. အဝဲန့ၣ်မ့ၢ်တၢ်မံမီၢ်လၢအပှဲၤဒီးတၢ်မုၢ်လၢ်တခါစ့ၢ်ကီးလၢပကထံၣ်ဘၣ်အီၤ တမ့ၢ်ထဲလၢကရံၣ်နံၤစ့ၢ်ကီးဘၣ် ပကထံၣ်ဘၣ်အီၤလၢ သုးက့တဘ့ၣ်ဒီးတဘ့ၣ် အပူၤလၢကညီဖိ တၢ်ပၢတၢ်ပြးလၢက build ထီၣ်က develop ထီၣ်ဝဲ ခါဆူညါ ဒီးပသးခုဆိ ပဆၢဂ့ၤဆၢဝါဆိလၢ မ်ကလၢထီၣ်ပှဲၤထီၣ်ဝဲဒၣ် လီၤတံၢ်လီၤဆဲးန့ၣ်တက့ၢ်နီၤ. ဒီပုၢ်ဝဲၢ်သ့ၣ် ပှၤလၢအဆီၣ်သနံးတၢ်ဂ့ၢ်ဒီးလဲၤကတိၤဝဲတၢ်လၢဘျီၣ်ဒိၣ်အပူၤန့ၣ် ဘၣ်တၢ်ဟ့ၣ်စိဟ့ၣ်ကမီၤဒီးဟ့ၣ်ဝဲဒၣ် အ credit လၢအမ့ၢ်ဝဲဒၣ် စီၤစီၤ မနိခံရံ ဖူဝါဒိၣ်နီၤ လၢအမ့ၢ်ဝဲဒၣ် People's Party အပှၤတဂၤလၢအမ့ၢ်ကညီဖိတဂၤ ခၢၣ်စးအိၣ်ဝဲဒၣ်လၢကၠီထီ လၢပသ့ၣ်ညါအီၤလီၤတံၢ်လီၤဆဲး အဝဲမ့ၢ်ပှၤလၢအသူၣ်ဂ့ၤသးဝါလီၤနီၤ. နၢ်ပၢၢ်တၢ်အိၣ်သးလၢထံဆၢကီၢ်ဆၢခဲလၢာ်ခဲဆ့နီၤ တဲဝဲဒၣ် ကျဲတဘိ လၢကဟးထီၣ်ဝဲအံၤန့ၣ် တမ့ၢ်ကျဲလၢ အဂၢၢ်အကျၢၤလီၤတံၢ်လီၤဆဲးစ့ၢ်ကီးဘၣ်. ဘၣ်ဆၣ်သနာ်က့ ဂ့ၤတမံၤလၢ ပှၤဒဲကဝီၤဖိသ့ၣ်တဖၣ်ကအိၣ်ဒီးတၢ်ခွဲးတၢ်ယာ်လၢကဃုကျိၣ်ဃုစ့န့ၣ်လီၤ. ပဒိၣ်မ့ၢ်ဟ့ၣ်အခွဲး တၢ်ဂ့ၢ်တခါအံၤ ပတီၣ်ထီၣ်မးတဘျုးဘျီလံ ပတချုးလၢတၢ်ကပတုာ်လီၤတံၢ်လီၤဆဲးဘၣ်န့ၣ် ပဟ့ၣ်ဆိ ပတီၣ်ထီၣ်ဆိ ပပတံထီၣ်ဆိ ဘၣ်ဆၣ်သနာ်က့ ပဒိၣ်ခါန့ၣ် မၤမၤသးဒ်သိးတၢ်လဲၤထီၣ်လဲၤထီဒီး တၢ်စံးဆၢန့ၣ် တဖျါထီၣ်ဝဲဒၣ်နီတဘျီဒံးဘၣ်န့ၣ်လီၤ. အဝဲန့ၣ် စီၤစီၤမၤနိကတိၤဝဲဒၣ် ဒီးအပှၤမၤသကိးတၢ်သ့ၣ်တဖၣ်န့ၣ်လီၤ. ယကတဲမၤပှဲၤအံၤလီၤ ခဲကီးကထီတလၢဒီပုၢ်ဝဲၢ် ပှၤတနီၤတဲ ကၠီဒံနိတဲတၢ်ကစီၣ်ထီ ဒီးကနၣ်တကဲဘၣ်တဲဝဲဒၣ်နီၤ, နာ်က့တဘၣ်နီတမံၤဘၣ်. နီၢ်ကီၢ်ခီန့ၣ် ယအဲၣ်ဒိးဖးဒီးစးကပျးကိးထံၣ်ဒဲးလၢယိၤအတၢ်ကွဲးဘၣ်ဆၣ်သနာ်က့နီၤ, ဒ်သိးဒီပုၢ်ဝဲၢ်တနီၤနီၤတဲဘၣ်ယၤန့ၣ် အဘၣ်နီၤ အဘၣ်, ပကနၣ်ယံာ်ပနၣ်တကဲဘၣ်. အဃိသတးန့ၣ် ပှၤလၢအအိၣ်လၢဒဲကဝီၤပူၤသ့ၣ်တဖၣ် ဟဲထီၣ်အုၣ်သးအိၣ်တဂၤ ဟ့ၣ်ဝဲအဒိလၢကိးဝဲဒၣ်နီၢ်ဝါ, နီၢ်ဝါသ့နီၤ, အဃိန့ၣ် အနံၣ်အိၣ်ဝဲဒၣ် 34 နံၣ် တဲဝဲဒၣ်တၢ်ကီတၢ်ခဲဘၣ်ပဝဲဒၣ်သ့ၣ်တဖၣ်တမ့ၢ်တဂၤဘၣ်နီၤ. သးဝဲဒၣ်န့ၣ် သးဝၤကဲယ့ၢ်တၢ်အိၣ်ဖှိၣ်သရၣ်ဒီးတၢ်ဟဲနုာ်တဒိၣ်တဆံးန့ၣ် ကိညါဝဲဒံး ဒီးပှၤလၢအနာ်နီၢ်ပှၤသ့ၣ်တဖၣ်န့ၣ် အိၣ်ဝဲဒၣ်ဂီၢ်မုၢ်ဂီၢ်ပၤဒ်န့ၣ်လီၤ. တနီၤနီၤအိၣ်ဒီးတၢ်ဟဲနုာ်တစဲးတမှဲးတဆံးတက့ၢ်. အဆၢကတီၢ်ခါအံၤဘၣ် တူၢ်ဘူးတူၢ်ငါလၢတၢ်ခူသူၣ်အပူၤခဲလၢာ်ခဲဆ့နီၤ ကျဲဟးထီၣ်န့ၣ် အိၣ်ဝဲဒၣ် ဒ်သိး စီၤစီၤမၤနိစံးဝဲဒၣ်န့ၣ် တၢ်မုၢ်လၢ်အိၣ်က့ၤဝဲလၢ ပဒိၣ်န့ၣ် ကဟ့ၣ်တၢ်ခွဲးတၢ်ယာ်လၢ ပှၤကမျၢၢ်ဖိပှၤဒဲကဝီၤဖိသ့ၣ်တဖၣ် ကဟးထီၣ်ဃုဖံးဃုမၤ ဒီးကဟးက့ၤဘၣ်ဆၢဘၣ်ကတီၢ် မ့ၢ်မၤဝဲဒ်န့ၣ်န့ၣ် ဒ်သိးလၢကီၢ်ချၢန့ၣ် ထံၣ်အဒီပုၢ်ဝဲၢ်နီၤ ပှၤလၢအသူၣ်ဘုခ့မ့ၢ်ဂ့ၤ ပှၤလၢအအဲၣ်ဒိးငါ ပှၤဒိးလဲသ့ၣ်တဖၣ်မ့ၢ်ဂ့ၤန့ၣ် ကလဲၤအိၣ်ခိးဝဲဒီးကးဒီး တၢ်မၤမ့ၢ်ပျၢ်ဒီးကဟ့ၣ်လီၤဝဲအစ့အခီၣ်ငါဒီး ကဟးက့ၤဆှၢက့ၤဝဲလၢတၢ်လီၢ်တၢ်ကျဲဒီး တၢ်ဆူးနီၣ်ကွဲးနီၣ်တၢ်မၤနီၣ်မၤဃးသ့ၣ်တဖၣ်န့ၣ် ကလီၤတံၢ်လီၤဆဲးဝဲဒၣ်န့ၣ်လီၤ. နာ်က့ခီဒီး ပသ့ၣ်ညါလီၤကညီဖိဒီး မ့ၢ်ပှၤလၢ အလဲၤထီၣ်လဲၤထီလီၤနီၤ တမ့ၢ်ပှၤလၢ တအုးနၢ်တဲာ်ကီၢ်တမ့ၢ်ဘၣ်. အဃိသတးန့ၣ် တၢ်ကူၣ်ဘၣ်ကူၣ်သ့အိၣ် တၢ်ဒူတၢ်ဃိးဒီးအိၣ် ဒီးတၢ်ခိၣ်နူာ်လၢ တၢ်ထံတၢ်တီအသူအပူၤဟ့ၣ်သးဒီးအိၣ်ဒီးပဆၢမုၢ်လၢ် ဒီးပဆၢဂ့ၤဆၢဝါလၢကလဲၤဝဲဒၣ် ပှဲၤဒီးတၢ်မၤနၢၤ ပှဲၤဒီးတၢ်မၤနၢၤ ဒီးတၢ်ပူၤဖျဲးသ့ၣ်တဖၣ်န့ၣ် ပှၤအံၣ်စရ့လးဖိမးပူၤဖျဲးဒံး ဒီပုၢ်ဝဲၢ်နီၤ လၢပှၢ်မုၢ်ကနၢန့ၣ် တလိၣ်သးဆံးအလီၢ်တအိၣ်ဘၣ် ကျဲဟးထီၣ်န့ၣ်အိၣ်ဒၣ်ဝဲ ဒီးပဆၢဂ့ၤဆၢဝါသု ဒီးပကသ့ၣ်နီၣ်သု ဒီးပကဟ့ၣ်ဂံၢ်ဘါသု အဃိသတးန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢလီၤဆိကမိၣ်နီၢ်ကီၢ်ကၢ်လီၤ. တမ့ၢ်တၢ်အယိာ်ယိာ်ဖိဘၣ်နီၤ ပနၢ်သပှၢ်တၢၢ်လၢ ယိၤအခိၣ်အနၢ်သ့ၣ်တဖၣ် ဒီးပှၤလၢအအဲၣ်ဘၣ်ပှၤကလုာ်သ့ၣ်တဖၣ် တအိၣ်ဃိဒိတဝံ ဒိၣ်ခိၣ်ဃၢခံဘၣ်နီၤ ကဃုဝဲကျဲဒီး ပကညီ ခိၣ်အနၢ်သ့ၣ်တဖၣ်လၢ ကီၢ်သူလ့ၤသ့ၣ်တဖၣ် အဝဲတၢ်ဂုာ်ကျဲးစၢးအိၣ်ဒံးဝဲဒၣ် တမ့ၢ်အိၣ်ဃိဒိစ့ၢ်ကီးဘၣ်န့ၣ်လီၤ. လၢပှၤကလုာ်သ့ၣ်တဖၣ်အဂီၢ် ဒီးအိၣ်ဆူၣ်အိၣ်ချ့လဲၤထီၣ်လဲၤထီ စံးဘျုးဒီးဆၢဂ့ၤဒီပုၢ်ဝဲၢ်ကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.